ပသရၣ်ဝါန့ၣ်ကတဲဝဲဒၣ် တၢ်ဂ့ၢ်တၢ်ကျိၤကိၢ်ကိၢ်ဂီၤဂီၤခဲအံၤလီၤ. ပယီၤဟဲဝဲဒၣ်လၢမဲာ်သဝီန့ၣ် ဘိၣ်ဝါန့ၣ်ကတဲဝဲခဲအံၤ အဃိန့ၣ်ဒီး ကနၣ်တကိးနီၤ, ကနၣ်တကိးရှဲတကိး တၢ်ဝဲတၢ်နီၢ်ကီၢ်လီၤ တမ့ၢ်တၢ်လိာ်ကွဲ ပသံကွၢ်ဝဲဘၣ်မူဘၣ်ဒါလီၤတံၢ်လံဝံၤလံနီၤ. OK နီၤ, တဟါညါအံၤ အဲၣ်ဒိးတဲသု အဝဲပယီၤဟဲနုာ်လီၤဝဲဒၣ်လၢမဲာ်သဝီလၢအဝဲန့ၣ် မ့ၢ်ကိၢ်ကိၢ်လၢၤလၢၤခဲအံၤ ဒီးမ့ၢ်စ့ၢ်ကီးတၢ်ကစီၣ်လၢဆၢကတီၢ်ခဲအံၤ ဒီးနၣ်ရံၣ်ဆၢကတီၢ်ခဲအံၤလီၤနီၤ. တမ့ၢ်ဝဲဒၣ်တၢ်လံၣ်တၢ်လီဘၣ်, အဝဲတမ့ၢ်တၢ်လံၣ်တၢ်လီနီတမံၤဘၣ်ဒီး မ့ၢ်တၢ်နီၢ်ကီၢ်လီၤနီၤ. အဃိပယီၤလၢအဟဲနုာ်လီၤဝဲဖဲန့ၣ်န့ၣ် အမံၤဝဲဒၣ် ဗိုလ်ချုပ် မောင်မောင်သန်း နီၤ, မံၤဝဲဒၣ် ဗိုလ်ချုပ် မောင်မောင်သန်း, ဒီးအသုးရ့ၣ်န့ၣ်မ့ၢ်ဝဲဒၣ် လုၢ်ဝးခွံ, စကခ 8 နီၤ, ဒီးတဲဝဲဒၣ်ကလဲၤဆှၢတၢ်အီၣ်လၢ တၢ်လီၢ်လၢအမ့ၢ်ဝဲဒၣ်ကီၢ်ကီၢ်ထး ဒီးအပှၤနီၣ်ဂံၢ်အိၣ်ဝဲဒၣ်အဂၤ 60 နီၤ. အဃိန့ၣ် ပသ့ၣ်ညါဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤနီၤ. အဃိန့ၣ် ယအဲၣ်ဒိးဒီးအဝဲန့ၣ် သုကွၢ်လၢန့ၣ် အခီပညီန့ၣ် ပယီၤသ့ၣ်တဖၣ်လၢအဟဲနုာ်လီၤန့ၣ် ဒီးလဲၤဘၣ်ဝဲဘျ့ဘျ့ဆှီဆှီဒုး လဲၤလဲၤဝဲလၢကျဲဒ်လဲၣ်ဟီဒ်န့ၣ် ပတသ့ၣ်ညါဘၣ်နီၤ. အခီပညီန့ၣ် ဟဲနုာ်လီၤဘၣ်ခဲအံၤ ဒီးပထံၣ်ဘၣ်လၢအဝဲသ့ၣ်ကလဲၤဘၣ်ဝဲတၢ် ဒီးမဟါကီးဒုး ပသ့ၣ်ညါလၢလဲၤနုာ်လီၤဝဲတဘျီလံ, လဲၤလီၤဝဲတဘျီ ဒီးဆှၢလီၤတဲ အခီပညီပာ်ဖျါဝဲဒၣ်လဲၤဆှၢတၢ်အီၣ်လီၤနီၤ. ခီဖျိလၢလဲၤဆှၢတၢ်အီၣ်အဃိသတးန့ၣ် ဒီးတၢ်အီၣ်န့ၣ် အခီပညီဒီး မ့ၢ်တၢ်တခါလၢအကဲထီၣ်တၢ်သူၣ်တမုာ်သးတမုာ်စ့ၢ်ကီးဘၣ်, မ့ၢ်တၢ်သူၣ်တမုာ်သးတမုာ်စ့ၢ်ကီးဘၣ်ဒီး အခီပညီန့ၣ် ဘၣ်မနုၤအဃိလၢပအဲၣ်ဒိးတဲလၢတၢ်သူၣ်တမုာ်သးတမုာ်ဘၣ်လဲၣ်န့ၣ်နီၤ, အခီပညီကဲထီၣ်ဝဲဒၣ်လၢ ပပှၤသုးဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒီး တၢ်ဒုးတၢ်ယၤ ဒီးတၢ်သဘံၣ်သဘုၣ်အဆၢကတီၢ်, ဒီးဆၢကတီၢ်ခဲအံၤဒ်န့ၣ် အဝဲတကပၤန့ၣ် လီၤဂာ်လၢတၢ်တိစၢၤမၤစၢၤအီၤလၢတၢ်အီၣ်တၢ်အီ အခီပညီဒီး ပဒုၣ်ပဒါဒ် ပမ့ၢ်က့ၤကွၢ်ကဒါက့ၤဒီးတကပၤဟီန့ၣ် ပဒုၣ်ပဒါဖဲအလီၤဃံၤလီၤစ့ၤအခါန့ၣ် အခီပညီကြၢးလၢပ ပာ်ဖှိၣ်လိာ်သးဒီးဒုးသကိးမးနီၤ လၢပဝဲပတၢ်ထံၣ် အဝဲအံၤမ့ၢ်တၢ်လီၢ်တတီၤဃီလၢမဲာ်သဝီနီၤ ဟဲလီၤခဲ တၢ်ဆၢကတီၢ်ခဲအံၤ ဟဲနုာ်လီၤလၢမဲာ်သဝီတၢ်လီၢ်ခဲအံၤလီၤနီၤ. သုထံၣ်တၢ်ဂီၤလၢအဟူးဂဲၤခဲအံၤန့ၣ် မ့ၢ်ဒၣ်မဲာ်သဝီတၢ်လီၢ် အဃိန့ၣ်ဒီး ယအဲၣ်ဒိးတဲလၢ ပဝဲဒၣ်ဒီး ပမ့ၢ်ကွၢ်ဒီး ပအိၣ်လၢသ့ၣ်ခီၣ်ထံးဒီး ပှၤအိၣ်လၢသ့ၣ်ခံဒုၣ်ဒါ မ့ၢ်တၢ်ကမၤအသးဒ်လဲၣ်အီၤဒီး ပနၢ်တပၢၢ်ဘၣ်, ပနၢ်တပၢၢ်ဘၣ်အဃိသတးဒီး ခီဖျိလၢကျဲဝဲအံၤအဃိသတးဒီးန့ၣ် ပထံၣ်ဘၣ်လၢ အဝဲလဲၤလီၤဝဲတဝီဝံၤတဝီ တဝီဝံၤတဝီဒီး မ့ၢ်ဖျိဝဲဒ်အံၤသၢပျၢၤန့ၣ် ခါဆူညါန့ၣ် ဒုၣ်ဒါလၢ ပကမၤနၢၤအီၤဒီးကက့ၤလီၤကဒါက့ၤဆူအသဝီအဂီၢ် ကက့ၤဆူအသုးအတၢ်လီၢ် ကက့ၤက့ၤဆူအတၢ်လီၢ်တၢ်ကျဲန့ၣ် မ့ၢ်ပကမၤဒ်လဲၣ်နီၤ. အဝဲန့ၣ်မ့ၢ်ဒၣ်တၢ်ဆိကမိၣ်စ့ၢ်ကီးဖးဒိၣ်တခါလၢယၤယသးကံၢ်ပူၤ ဒီးပပှၤသုးဖိသံၣ်ဖိသ့ၣ်တဖၣ်တူၢ်ဆါတူၢ်ခီၣ်သးလၢမုၢ်ခ့မုၢ်နၤ, ဒီးတကပၤန့ၣ် လဲၤဘၣ်ဝဲသဘျ့, ဒီးတကပၤန့ၣ် ဘၣ်တူၢ်ဆါသးလၢမုၢ်ခ့မုၢ်နၤ, ဒီးမ့ၢ်တၢ်လၢအကဲထီၣ်တၢ်ဆိကမိၣ်ဆိကမး, ဒီးတၢ်သဘံၣ်သဘုၣ်လၢပကလၢပသးကံၢ်ပူၤမးနီၤ. အခီပညီန့ၣ် ကဲထီၣ်တၢ်စ့ၢ်ကီးတၢ်သဘံၣ်သဘုၣ်လၢပသးကံၢ်ပူၤအဃိသတးဒီး ပသးတမုာ်ဘၣ်နီၤ. ခီဖျိလၢပသးတမုာ်ဘၣ်အဃိသတးန့ၣ်ဒီး မ့ၢ်ဟဲကဲထီၣ်သးဒ်လဲၣ်, ဒ်သိးယတဲမဟါကီးအသိး, ဒ်သိးယတဲမဟါကီးအသိးန့ၣ် အလဲၤဝဲမ့ၢ်ဖျိ အက့ၤဝဲမ့ၢ်ဖျိန့ၣ် အလီၢ်ခံန့ၣ် တၢ်ကဘၣ်အိၣ်တမံၤနီၤ. အခီပညီန့ၣ် အလီၢ်ခံန့ၣ် တၢ်ကအိၣ်တမံၤန့ၣ် တၢ်မနုၤကအိၣ်လဲၣ်ဟီန့ၣ်န့ၣ် ပတသ့ၣ်ညါဘၣ်. မ့ၢ်မတဂၤလဲၣ် မတဂၤအိၣ်ဆိးလၢအလီၢ်ခံလဲၣ်ဟီဒီး ပတသ့ၣ်ညါဘၣ်နီၤ. အဃိန့ၣ်ဒီး ခဲအံၤဒ်ဟဲလီၤလံ ဆၢကတီၢ်ခဲအံၤ လၢသုထံၣ်လၢတၢ်ဆၢကတီၢ်ခဲအံၤ ဒီးအဟူးဂဲၤတၢ်ဂီၤလၢပှၤခဲန့ၣ် ပဒိးန့ၢ်ဘၣ်တၢ်ဂီၤတၢ်ဖှီၣ်ခဲအံၤ ဒီးပှၤဆှၢန့ၢ်ပှၤခဲအံၤအဖၢမုၢ်လီၤ. ဒီးခဲနာ်က့ အဝဲသ့ၣ်တီၢ်ဘၣ်သ့ၣ်သ့ၣ်တီၢ်ထီၣ်လၢချံပူၤန့ၣ် တဝံၤတလၢာ်ဘၣ်နီၤ. အဝဲန့ၣ်မ့ၢ်ဒၣ်ကလဲၤဆှၢတၢ်အီၣ်လီၤ ဒီးပာ်ဖျါဝဲဒၣ်တၢ်ဖိဂ့ၢ်မိၢ်ပှၢ်လၢ အကလဲၤဆှၢတၢ်အီၣ်လီၤနီၤ. န့ၣ်မ့ၢ်ဧါ တမ့ၢ်ဧါ မ့ၢ်ခီန့ၣ် ကမၤအါထီၣ်သုးဂံၢ်ဘါဧါ, ကမၤအါထီၣ်သုးဂံၢ်ဘါဧါ မ့ၢ်ခီန့ၣ် အဝဲသ့ၣ်န့ၣ် ယဆိကမိၣ်လၢပယီၤဒုးအတၢ်ကူၣ်ဒုး မ့ၢ်တဲဝဲလၢသးကလဲၤဆှၢတၢ်အီၣ်န့ၣ် အဝဲန့ၣ်အပှၤအဂံၢ်အဘါန့ၣ် ကဟဲအါထီၣ်စ့ၢ်ကီးတစဲးတမှဲၤန့ၣ် ကဘၣ်အါထီၣ်လီၤအစှၤကတၢၢ်အဂၤ 10 ဒ်ဆိကမိၣ်လၢ အဝဲတမ့ၢ်ဘၣ်မးနီၤ. အဝဲအံၤန့ၣ် သုထံၣ်ဘၣ် သုထံၣ်ဘၣ်တၢ်ဂီၤတၢ်ဖှီၣ်ကဲအံၤလီၤ. အခီပညီန့ၣ် ယအဲၣ်ဒိးပျးဒ်သုတၢ်ဂီၤသီတဘ့ၣ်ဒီး တၢ်ဂီၤသီတဘ့ၣ်စ့ၢ်ကီး အဃိန့ၣ် ပအဲၣ်ဒိးပျးဒီးအသီတဘ့ၣ်န့ၣ် ယအဲၣ်ဒိးပျးသုနီၤ. အဝဲန့ၣ်မ့ၢ်ပှၤအိၣ်လၢထံဝၣ်ခီတကပၤဒိဃီၤဝဲဒၣ်နီၤ. ပှၤလၢအိၣ်လၢထံဝၣ်ခီတကပၤဒိဃီၤဝဲ အဃိသတးအဝဲအံၤန့ၣ် သုထံၣ်စ့ၢ်ကီးလီၤနီၤ. အဝဲန့ၣ်မ့ၢ်ဒၣ်မဲာ်တဝီတၢ်လီၢ် ဒီးပှၤအိၣ်ဝဲဖဲန့ၣ် ပှၤအိၣ်ဒိဝဲလၢ ယိၤကီၢ်ပူၤတကပၤ အဝဲအိၣ်လၢယိၤကီၢ်ပူၤ ပှၤဒိၣ်ဃီၤကၠိဝဲဒၣ်လၢအဝဲ မဲာ်တဝီလၢပယီၤအိၣ်တၢ်လီၢ်နီၤ, အဝဲန့ၣ်တၢ်ဟူးတၢ်ဂဲၤဒီးသုထံၣ်စ့ၢ်ကီးလီၤနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, ခီပညီဒီး ပကဲထီၣ်တၢ်ဆိကမိၣ်ဆိကမးဒိၣ်မး, တကဲထီၣ်တၢ်ဆိကမိၣ်ဆိကမးဒိၣ်မးလၢပပှၤကလုာ်လၢ တနီၤလၢအအိၣ်ဝဲဒၣ်လၢတၢ်မဲာ်ညါမ့ၢ်နီၤ, အိၣ်လၢတၢ်မဲာ်ညါ, ဒီး ယအဲၣ်ဒိးတဲဂုာ်သုအသီတကတီၢ်လၢတၢ်ကစီၣ်အဂၤတခါဟီဒ်န့ၣ် အဝဲအံၤတခါန့ၣ် ယသ့ၣ်ညါလၢသုနၢ်ပၢၢ်လံ, ဒီးတၢ်ကစီၣ်အဂၤတခါန့ၣ် ဖဲမဟါကီး ညၣ်တဃိကၠိ, မနၤကအုကလီၤ, မနၤကအုလီၤ, ညၣ်တဃိကၠိ, ညၣ်တဃိကၠိန့ၣ် အဝဲ ပယီၤန့ၣ် ဖီၣ်လီၤစုချုးအသီတဝီဒီးလံ, ခီဖျိလၢပပှၤ ပသုးမုၢ်သံၣ်ဘိသ့ၣ်တဖၣ်, ပသုးမုၢ်သံၣ်ဘိသ့ၣ်တဖၣ်န့ၣ် ခီပညီလၢမုၢ်နၤတၢ်ခံးဒီး လဲၤတသ့က့ၤတသ့ဘၣ်အဃိသတးဒီး ကဲထီၣ်တၢ်ကီတၢ်ခဲဖးဒိၣ်အဃိသတးဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢမုၢ်နၤတၢ်ခံးအဃိ, ဒီးအဝဲသ့ၣ်န့ၣ် ပယီၤလဲၤဖျိဝဲအသီတဝီလံန့ၣ် အဲၣ်ဒိးဒုးနၢ်ဟူသုဒ်န့ၣ်လီၤ. တၢ်ဘျုးတၢ်ဖှိၣ်ဒီပုၢ်ဒီဝဲၢ်ကိးဂၤဒဲး လၢတဟါညါအံၤမ့ၢ်ဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိ, မ့ၢ်ဖုၣ်ဘၣ်ဆၣ်သနာ်က့ ယနာ်လၢကကဲဘျုးကဲဖှိၣ်ဒီး ကမ့ၢ်စ့ၢ်ကီးတၢ်လၢသုနၢ်ဟူဘၣ်အီၤ လီၤတံၢ်လီၤဆဲးန့ၣ် ပတဲဒ်န့ၣ်လီၤမ့ၢ်နီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ. Bye bye. အဝဲတၢ်ဘျုးလီၤ.